Okay ဂီၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, တဂီၤညါဒုး ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လၢကတဲပၠးဝဲဒၣ်ဒီပုၢ်ဒီဝဲၢ်တဂီၤညါအံၤန့ၣ် ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ဘၣ်ထွဲဘၣ်ဃးက့ၤလၢကမျၢၢ်တကပၤ သုးမီၤစိရိၤမၤသံဝဲဒၣ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ဒုး ရၤလီၤတ့ၢ်အသးဒုး ကဘူၣ်ကထီၣ်ဘၣ်တသီလံမ့ၢ်နီၤ. ဘၣ်ဆၣ်သနာ်က့ ယဲစ့ၢ်ကီးလၢတၢ်ဖံးတၢ်မၤအဖီခိၣ်စ့ၢ်ကီး တၢ်ကစီၣ်စ့ၢ်ကီး ဟးထီၣ်စ့ၢ်ကီး ပဝဲပီလီၤအခံ ဒီးထဲအဃိန့ၣ် တနံၤညါအံၤဒီပုၢ်ဒီဝဲၢ်တနီၤ အဝဲသံကွၢ်ယၤဘၣ်ဃးလၢသုးက့တၢတကပၤ ဒီးအဝဲဒၣ်တၢ်သံတၢ်ပှၢ်အိၣ်ထီၣ်လၢကမျၢၢ်တဖၣ်တၢ်လဲၤဃုအီၣ်ဖံးအီၣ်မၤအီၣ်အဖီခိၣ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤန့ၣ် ဒ်ဒီပုၢ်ဒီဝဲၢ်မ့ၢ်နီၤ, အဝဲဒၣ်ပသ့ၣ်ညါလၢသုးက့တၢ ဟီၣ်ကဝီၤလၢအမ့ၢ်ဝဲဒၣ် KNU ဒူသထူၣ်ကီၢ်ရ့ၣ်လၢအမ့ၢ်ဝဲဒၣ် အဝဲသထူၣ်ကီၢ်ဆၣ်ပူၤန့ၣ် ဖဲပနွဲၣ်ကျါသဝီဖိတဂၤလၢအမံၤမ့ၢ်ဝဲစီၤလါထုးမ့ၢ်နီၤ, စီၤလါထုးန့ၣ် သုးမီၤစိရိၤမၤသံအီၤ လၢအလဲၤဃုအီၣ်ကုာ်သလးအီၣ်ဒံၣ်အဆၢကတီၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတခါဒီးကပိာ်ထွဲထီၣ်စ့ၢ်ကီးအသးစ့ၢ်ကီးလၢဟီၣ်ကဝီၤတၢ်လီၢ်အဂၤလၢကညီတၢ်လီၢ် လၢသုးမီၤစိရိၤမၤတၢ်စုဆူၣ်ခီၣ်တကးသ့ၣ်တဖၣ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤန့ၣ်မ့ၢ်ဝဲဒၣ်ဒ်အံၤ တၢ်ဂ့ၢ်တၢ်ကျိၤန့ၣ် KNU ဒူသထူၣ်ကီၢ်ရ့ၣ်လၢအမ့ၢ်ဝဲဒၣ်သထူၣ်ကီၢ်ဆၣ် လၢပသ့ၣ်ညါဝဲပနွဲၣ်ကျါသဝီဖိတဂၤ ဆၢကတီၢ်ဖဲအဝဲ လဲၤဃုအီၣ်ဝဲဒၣ်ကုာ်သလးအီၣ်ဒံၣ်လၢတၢ်လီၢ်တဘူးတယံၤဒီးသဝီပှၢ်လၢ်ကျါတတီၤ ဘၣ်သဂၢၢ်ဝဲဒၣ်ဒီးသုးမီၤစိရိၤအသုးကျိၤအဃိ သုးမီၤစိရိၤဖီၣ်အီၤဝံၤမၤသံကွံာ်အီၤန့ၣ် KNU KNLA သုးက့တၢ ပှၤဘၣ်မူဘၣ်ဒါစံးဝဲဒၣ်န့ၣ်လီၤ. တၢ်ဂ့ၢ်န့ၣ်ဒ် ပနွဲၣ်ကျါသဝီဖိလၢအမံၤမ့ၢ်ဝဲဒၣ် တဂၤအံၤန့ၣ် ပနွဲၣ်ကျါသဝီဖိလၢအမံၤမ့ၢ်စီၤလါထုးတဂၤအံၤ သုးမီၤစိရိၤမၤသံအီၤ အံၤန့ၣ် အဝဲမံၤမ့ၢ်ဝဲဒၣ်စီၤလါထုး ကိးဝဲဒၣ်လၢစီၤလါထုးနီၤ, ယကိးမ့ၢ်တလီၤဘၣ်ဒီးဝံသးစူၤဒ်န့ၣ် တၢ်ကွဲးတကွဲးဒ်စီၤလါထုး သးနံၣ်အိၣ်ဝဲဒၣ် 52 နံၣ် ဒီးဆၢကတီၢ်ဖဲလါမ့ၤ 29 သီ 2025 နံၣ်အနံၤန့ၣ် ဖဲန့ၣ်အခါန့ၣ် ဘၣ်ဖဲအဝဲလဲၤဃုအီၣ်ကုာ်သလးအီၣ်ဒံၣ်အခါ ဘၣ်သဂၢၢ်ဝဲဒီးသုးမီၤစိရိၤသုးကျိၤလၢ အလဲၤထီၣ်လူၤဝဲစ့ၢ်ကီးလၢတးပီသုးကလၢၤအခါဒီး သုးမီၤစိရိၤအံၤ ဖီၣ်ထံၣ်န့ၢ်ချုးအီၤဖဲပှၢ်လၢ်ကျါ ဘၣ်ဖဲအဝဲဟးဃုအီၣ်ကုာ်သလးအီၣ်ဒံၣ်အဆၢကတီၢ် တၢ်တယာ်က့ၤဝဲဒၣ်မ့ၢ်နီၤ. ဒီးတၢ်တယာ်ဝဲလၢဘၣ်သ့ၣ်သ့ၣ်သုးမီၤစိရိၤသ့ၣ်တဖၣ်အံၤ ပျံၤဝဲလၢအတၢ်ဘံၣ်တၢ်ဘၢ ကဖျါထီၣ်လၢအသုးကျိၤတၢ်လဲၤတၢ်အဖီခိၣ်အဃိဒီး မၤသံကွံာ်ဝဲဒၣ်စီၤလါထုးတဘျီဃီန့ၣ်လီၤ. တၢ်ဂ့ၢ်အံၤ KNU KNLA သုးက့တၢ သုးက့ခိၣ်စီၤမ့ၣ်ထွ့ စံးဝဲဒၣ်ဒ်အံၤန့ၣ်လီၤ. သုးမီၤစိရိၤသုးကျိၤလၢအဟဲထီၣ် လူၤထီၣ်စ့ၢ်ကီးဒီးဆီတလဲသုးသ့ၣ်တဖၣ်အံၤ ဟဲထီၣ်လၢ KNU ဒူသထူၣ်ကီၢ်ရ့ၣ်ပူၤခဲအံၤအါမး, အါတက့ၢ်ဃုာ်ဝဲလၢဖၣ်အၣ် sorry ဃုာ်ဝဲဒၣ်လၢ အဝဲဒၣ်သထူၣ်ကီၢ်ဆၣ်ဒီးဘံလ့ကီၢ်ဆၣ်တကပၤန့ၣ်လီၤ. မ့မ့ၢ်လၢဘံလ့တကပၤန့ၣ် ဒ်သိးလၢအဝဲသ့ၣ်ကဟဲမၤန့ၢ်က့ၤဝဲမဲာ်ပြံၤခံ ကဟဲဆီလီၤက့ၤသးကန့ၢ်အဂီၢ်န့ၣ် အသုးကျိၤလၢတပၤန့ၣ် ဟဲထီၣ်ဝဲသုးကအိၣ်ဝဲဒၣ်လွံၢ်ဘိ ဒီးပာ်ဖှိၣ်သုးန့ၣ် ကအိၣ် 400 ဃၣ်ဃၣ်, ဒီးမ့မ့ၢ်လၢကဟဲထီၣ်မၤပှဲၤထီၣ်က့ၤဝဲအသုးဂံၢ်ဘါ လၢတးပီဒီးလ့က့ၢ်အဂီၢ်န့ၣ် ဟဲဆီလီၤအသုး ဖဲသထူၣ်ဝ့ၢ်ဝံၤ ဟဲထီၣ်လူၤဝဲဒၣ်စ့ၢ်ကီးသုးကျိၤခံဘိ ကအိၣ်ဝဲနီၣ်ဂံၢ် 200 ဂၤဂၤန့ၣ် ဟဲတုၤဝဲဖဲပနွဲၣ်ကျါသုးကလၢၤအံၤ အဂ့ၢ်န့ၣ်လီၤ. ဒီးသုးမီၤစိရိၤအံၤန့ၣ် ဟဲတုၤဖဲပနွဲၣ်ကျါသုးကလၢၤ 200 ဂၤဝံၤ အသုးန့ၣ် ဆီတလဲအသးတနီၤက့ၤကဒါဆူတၢ်လီၢ်ခံ ခီပညီဟဲဆ့အလီၢ်ဒ်န့ၣ်မ့ၢ်နီၤ. ဒီးတၢ်သ့ၣ်ညါဝဲဒၣ်ဒ်န့ၣ်ဒီး လၢကစဲးလဲၤကဒါဝဲဆူတးပီအဂီၢ်န့ၣ် ကမၤပှဲၤထီၣ်သုးဂံၢ်ဘါအဂီၢ်န့ၣ် သုးမီၤစိရိၤအံၤ တလဲၤဝဲဒၣ်လၢ အဝဲသဝီပူၤကျဲလဲၤတဘူၣ်ဘၣ် ဟးဝဲဒၣ်လၢပှၢ်လၢ်ကျါ ဒ်န့ၣ်အဃိသတးဒီး ကမျၢၢ်တဖၣ်တနီၤ တပာ်သူၣ်ပာ်သးဘၣ်ဒီး ဆၢကတီၢ်ခဲအံၤ ခီဖျိလၢကုၢ်ထီၣ်အဆၢကတီၢ်တၢ်စူၤလီၤဒီး လဲၤဃုအီၣ်ဃုအီ အိၣ်ဝဲဒၣ်ဒီး မ့မ့ၢ်လၢစီၤလါထုးတဂၤ တၢ်ဘူၣ်တၢ်ဟဲဝံၤတဂ့ၤဝဲဘၣ်ဒီး ဘၣ်သဂၢၢ်ဝဲဒၣ်ဒီး တၢ်တတတနါလၢအမ့ၢ်ဝဲသုးမီၤစိရိၤအဃိ တၢ်မၤသံကွံာ်အီၤန့ၣ်လီၤ. စီၤလါထုးအသံစိၣ်အံၤ ဘၣ်တၢ်ထံၣ်န့ၢ်က့ၤဝဲဒၣ်ဖဲ လါယူၤထီၣ်ဝဲဒၣ် 1 သီ 2025 နံၣ်န့ၣ်လီၤ. ဘၣ်တၢ်လဲၤထံၣ်ဒ်န့ၣ် ခီပညီန့ၣ် သုးမီၤစိရိၤသုးကျိၤအံၤ ဟဲဝဲဒၣ်လၢတၢ်လီၢ်အဂၤ အဂံၢ်အဘါကအိၣ် 200 ဂၤန့ၣ် ဟဲတုၤဝဲဒၣ်ဖဲပနွဲၣ်ကျါသုးကလၢၤန့ၣ် ဖဲလါမ့ၤ 28 သီ 2025 အနံၣ်ဝံၤ ဖဲန့ၣ်ဝံၤဒီးလၢမုၢ်ဝါထီၣ်တနံၤ အသုးကျိၤလၢကအိၣ်ဝဲနီၣ်ဂံၢ် 100 တဘိ ဂံၢ်ဘါကအိၣ် 100 အံၤ အဝဲသ့ၣ်စးထီၣ်ဟးထီၣ်က့ၤဒၣ်ဖဲလါမ့ၤ 29 သီ 2025 န့ၣ် လၢကလဲၤဝဲဆူ အဝဲဒၣ် ခီပညီဟးလၢတးပီသုးကလၢၤဝံၤဒီး ကလဲၤဝဲဆူ ခီပညီဟးထီၣ်လၢပနွဲၣ်ကျါသုးကလၢၤဝံၤဒီး ကလဲၤဝဲဒၣ်ဆူတးပီလ့က့ၢ်ဒ်န့ၣ် ဒီးအဝဲသုးကျိၤဝဲန့ၣ် သုးကျိၤအံၤ အဝဲလဲၤဝဲဆူတးပီအံၤ ခီဖျိလဲၤဝဲအခါန့ၣ် ခီဖျိလၢ KNLA KNDO ခိးခးဝဲသ့ၣ်လၢတၢ်ဘၢၣ်စၢၤအဃိဒီး တၢ်ဒုးစဲးကဲထီၣ်ဝဲ တဘျုးတီၤလၢပှၢ်လၢ်ကျါအခါဒီး ခဲအံၤန့ၣ် လဲၤဝဲဒၣ်တတုၤဒံးဘၣ် အသုးကျိၤန့ၣ် တၢ်ကစီၣ်တနီၤနီၤတဲဝဲဒၣ်တုၤဘၣ်ဆၣ်တတုၤဒံးဘၣ် ဟးအိၣ်ဝဲလၢပှၢ်လၢ်ကျါ ဒီးနီၤဖးလီၤက့ၤသးလၢတဒူၣ်လၢတဒူၣ် ဒီးအိၣ်ဒံးဝဲလၢပှၢ်လၢ်ကျါအဖၢမုၢ်န့ၣ် အဝဲ ပသ့ၣ်ညါလၢအဝဲနီၤ KNLA သုးက့တၢသုးက့ခိၣ် စီၤမ့ၣ်ထွ့စံးဝဲလီၤ. အဃိတၢ်န့ၣ် ကမျၢၢ်သ့ၣ်တဖၣ်ဒီး မ်ကပလီၢ်သးလၢတၢ်လဲၤဃုအီၣ်ဃးအီၣ် လၢပှၢ်လၢ်ကျါစ့ၢ်ကီးန့ၣ်တက့ၢ်နီၤ. ခီပညီအဝဲ အပှၤသ့ၣ်တဖၣ်န့ၣ် မီၤစိရိၤပှၤသ့ၣ်တဖၣ်န့ၣ် အိၣ်ဒံးလၢပှၢ်လၢ်ကျါလီၤဝဲခးအီၤခဲမ့ၢ်နီၤ. အဝဲသ့ၣ်အိၣ်ကတၢၢ်ထီၣ်ဖဲန့ၣ် သုးမီၤစိရိၤအသုးကလၢၤလၢအအိၣ်ဆီလီၤအသးလၢ KNU ဒူသထူၣ်ကီၢ်ရ့ၣ် လၢအမ့ၢ်ဝဲဒၣ်ဘံလ့ကီၢ်ဆၣ်အပူၤန့ၣ် လၢအမ့ၢ်ဝဲ KNLA သုးက့နီၣ်ဂံၢ်တၢဟီၣ်ကဝီၤလၢအမ့ၢ်ဝဲဒၣ်လ့က့ၣ်ဒီးတးပီသုးကလၢၤခံဖျၢၣ်အံၤန့ၣ် အသုးပာ်ဖှိၣ်ခဲလၢာ်န့ၣ် ဂံၢ်ဘါကအိၣ်ဝဲဒၣ် 80 ဂၤဒီး ခီဖျိ KNLA KNDO ကဝီၤတံၢ်ဃာ်အဝဲသ့ၣ်ဒီၣ်တဲာ်ကွံာ်ဝဲ အဝဲသ့ၣ်စ့ၢ်ကီးတၢ်အီၣ်တၢ်အီ အကျဲသ့ၣ်တဖၣ် ခီဖျိဝံစိာ်တၢ်ဆၢအကျဲအဃိ အဝဲသ့ၣ်ဘၣ်သဂၢၢ်ဝဲဒၣ်ဒီး တၢ်အီၣ်တၢ်အီ တၢ်ဃံးတၢ်စံးအဖီခိၣ်ဒီး မီၤစိရိၤသုးသ့ၣ်တဖၣ်အံၤန့ၣ် နုာ်လီၤဝဲဆူလ့က့ၣ်ဒီးတးပီသဝီပူၤဒီး ဟးဂူာ်န့ၢ်ဆူၣ်ဝဲကမျၢၢ်တၢ်အီၣ်တၢ်အီအိၣ်ဝဲဒၣ်အဂ့ၢ်န့ၣ်လီၤ. ကမျၢၢ်တဖၣ်စံးဝဲ လၢ KNU ဒူသထူၣ်ကီၢ်ရ့ၣ်သုးက့တၢဟီၣ်ကဝီၤပူၤ တၢ်မဲာ်ညါမီၤစိရိၤသုးကလၢၤလၢ အဒိၣ်ကတၢၢ်န့ၣ် အိၣ်ဝဲဒ်အမ့ၢ်ဝဲဒၣ် မဲးပြံးခံ လ့က့ၣ်တးပီဒီး ပနွဲၣ်ကျါသုးကလၢၤသ့ၣ်တဖၣ်န့ၣ်လီၤ. ဘၣ်မဲးပြံးခံဒုးဖျိးဖးအံၤလံမ့ၢ်နီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤလၢသုးက့တၢ တၢ်ကစီၣ်လၢတဲပၠးဝဲဒၣ်ဒီပုၢ်ဒီဝဲၢ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤပိာ်ထွဲထီၣ်ကဒီးသးအခံတခါဘၣ်ဃးလၢသုးက့လွံၢ်တကပၤမ့ၢ်နီၤ. ဒီးတၢ်ကစီၣ်ကတီၢ်တဲဝဲဒၣ်လၢ လၢမုၢ်လါကီၢ်ဆၣ်ပူၤ ပယီၤသုးကီၣ်ကးတဖၣ်ခးဝဲဒၣ်ကျိဖးဒိၣ်အဃိ တၢ်ဘါယွၤသရိာ်တဖျၢၣ်ဘၣ်ဒိဟးဂီၤကွံာ်ဝဲနီၤ. ဖဲလါ June ထီၣ်ဝဲဒၣ် 5 သီ 2025 အနံၤန့ၣ် KNU လီၢ်ခၢၣ်သးတၢ်ကစီၣ်ပာ်ဖျါဝဲဒၣ်ဒ်အံၤလီၤ. KNU ကညီဒီကလုာ်စၢဖှိၣ်ကရၢကီၢ်သူလ့ၤတၢ်ပၢဟီၣ်ကဝီၤ ဘျ့းဒဝဲၢ်ကီၢ်ရ့ၣ် လၢမုၢ်လါကီၢ်ဆၣ်အပူၤ ဖဲ 2025 နံၣ်လါ June ခီပညီလါ June 4 သီ ဂီၤ 11 နၣ်ရံၣ်အဆၢကတီၢ်န့ၣ် ပယီၤသုးကီၣ်ကး ပလီအသုးရ့ၣ်လၢအမ့ၢ်ဝဲ ခလရ 285 အဝဲ သုးကလၢၤအံၤန့ၣ် ခးဝဲဒၣ် 120 မမ ကျိဖးဒိၣ်တဖျၢၣ် ဖဲ ပနၢ်မံၤသဝီပူၤအဃိ ခရံာ်ဖိတၢ်ဘါယွၤသရိာ်တဖျၢၣ် ဘၣ်ဟးဂီၤကွံာ်ဝဲဒၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ်တခါဒီး ခဲခဲအံၤစ့ၢ်ကီး ပသ့ၣ်ညါလၢ အဝဲဒၣ် KNU အဝဲတီအူကီၢ်ရ့ၣ်လၢအမ့ၢ်ဝဲဒီၣ်ဖးခိၣ်ကီၢ်ဆၣ်လၢသံဒီး ဒီးတီအူအဘၢၣ်စၢၤဟီၣ်ကဝီၤတၢ်လီၢ်ဖဲန့ၣ်န့ၣ် သုးမီၤစိရိၤဖီၣ်ဝဲဒၣ်ကမျၢၢ်သ့ၣ်တဖၣ်ဒီးမၤသံဝဲဒၣ်အိၣ်ဝဲဒၣ်ခဲအံၤခဲအံၤအဂ့ၢ်စ့ၢ်ကီး တၢ်သ့ၣ်ညါဘၣ်စ့ၢ်ကီးန့ၣ်လီၤ. တကးဒံးဘၣ် ပသ့ၣ်ညါစ့ၢ်ကီးလၢတၢ်လီၢ်အဂၤစ့ၢ်ကီး ဟီၣ်ကဝီၤတၢ်လီၢ်အဂၤသ့ၣ်တဖၣ် ဒီးကညီ တၢ်ပၢၢ်ဆၢ အဝဲ သုးပာ်ဖှိၣ်ဃုာ်ဂ့ၤဝဲဟီၣ်ကဝီၤသ့ၣ်တဖၣ်န့ၣ် သုးမီၤစိရိၤတဖၣ်သူအီၤထီၣ်ဝဲတၢ်စုဆူၣ်ခီၣ်တကးန့ၣ်လီၤ. ဒီးတနံၤညါအံၤစ့ၢ်ကီး ပသ့ၣ်ညါစ့ၢ်ကီးဝဲဒၣ်လၢ အဝဲ Cobra အသုးတြိၤသုးပာ်ဖှိၣ်တပၤဒီး လၢတၢ်မၤနၢၤအဖီခိၣ်တၢ်မၤန့ၢ်ဝဲဒၣ် သ့ၣ်ဘီဘိသုးကလၢၤအံၤန့ၣ် ဝံၤဒီးပသ့ၣ်ညါလၢကမျၢၢ်သ့ၣ်တဖၣ်သဂၢၢ်ဃီၤဝဲသ့ၣ်ဒီးမၤလၤကပီၤဝဲသ့ၣ် အိၣ်ဝဲဒၣ်စ့ၢ်ကီးအဂ့ၢ်မ့ၢ်နီၤ. ဒီးခံမံၤတမံၤခဲအံၤန့ၣ် သုးမီၤစိရိၤအီၤဒုန့ၣ် အိၣ်ဒီးတၢ်ရဲၣ်တၢ်ကျဲၤလၢကမၤဝဲဒၣ်တၢ်ဃုထၢအံၤအဖီခိၣ်န့ၣ် အဝဲသ့ၣ်စံးဝဲလၢကပတုာ်ဆိဝဲတၢ်ပတုာ်တၢ်ခးဒီးဘၣ်ဃးလၢဟီၣ်ခိၣ်ဃုာ်တၢ်ဂ့ၢ်တၢ်ကျိၤသ့ၣ်တဖၣ်အဃိန့ၣ် မ့မ့ၢ်လၢ KNU တပၤဒီး ပသ့ၣ်ညါလၢပဒိၣ်စီၤကျၢၤစ့စံးဝဲလိၤလိၤလီၤ. ဘၣ်ဃးလၢတၢ်ဂ့ၢ်ဆၢကတီၢ်ခဲဒုးယၤတၢ်အိၣ်သးမဲာ်သၣ်ဒီး လ့ၤတက့ၤဘၣ်ဃးဒီးသုးမီၤစိရိၤဒုးတၢ်ကလဲၤထံၣ်လိာ်သးကတိၤသကိးတၢ်မုာ်တၢ်ခုၣ်အဂ့ၢ်ကျိၤတအိၣ်ဘၣ်. အိၣ်ဒၣ်လၢတၢ်ဟူးတၢ်ဂဲၤလၢဒုးယၤတၢ်ဟူးတၢ်ဂဲၤတဖၣ် ကဆူၣ်ထီၣ်ဝဲဒၣ်ခါဆူညါအဂ့ၢ်န့ၣ် သ့ၣ်ညါဘၣ်ဒ်န့ၣ်စ့ၢ်ကီးလီၤ. အဝဲန့ၣ်တဲဘၣ်လၢဖုၣ်လီၤမ့ၢ်နီၤ. တၢ်ဂ့ၢ်တၢ်ကျိၤဝဲန့ၣ်အီၤဒုးဒီး အဝဲသုမ့ၢ်နုာ်လီၤကွၢ်လၢကညီကွဲၤလ့လိၤသန့ဒုးဖဲန့ၣ်ဒုးအလၢပှဲၤကအိၣ်လီၤ. ဒီးအဝဲယတဲလၢဒ်သိးဒီပုၢ်ဒီဝဲၢ်ပကနၢ်ပၢၢ်ကဆှဲလၢအဖုၣ်ဒ်န့ၣ်မ့ၢ်နီၤ. ဒီးပသ့ၣ်ညါစ့ၢ်ကီးလၢခဲအံၤန့ၣ် ဖဲလါယူၤထီၣ်ဝဲဒၣ် အဝဲဒၣ် ပသ့ၣ်ညါဝဲဒၣ်ဖဲလါယူၤထီၣ်ဝဲဒၣ် 6 သီအနံၤစ့ၢ်ကီးလၢကီၢ်ပယီၤပူၤန့ၣ်မ့ၢ်နီၤ, sorry 5 သီန့ၣ်မ့ၢ် လၢကီၢ်ပယီၤပူၤန့ၣ် ပသ့ၣ်ညါလၢတၢ်လီၢ်ဟီၣ်ကဝီၤလၢဟီၣ်ခိၣ်ဃုာ်အလီၢ်န့ၣ် ဟီၣ်ခိၣ်စဲးဃုာ်ကဒါဝဲဒၣ်ဒိၣ်ဒိၣ်မုၢ်မုၢ် ဒီးတၢ်ဟံၣ်လီၤပှီၢ်သ့ၣ်တဖၣ်အိၣ်ဝဲဒၣ်အဂ့ၢ်အကျိၤန့ၣ် သ့ၣ်ညါဘၣ်စ့ၢ်ကီးန့ၣ်လီၤ. ဟီၣ်ခိၣ်စဲးဃုာ်ကဒါမ့ၢ်နီၤ. ဒီးခဲအံၤစ့ၢ်ကီးပသ့ၣ်ညါဝဲဒၣ်လၢသုးမီၤစိရိၤတကပၤန့ၣ် ဒီးအသ့ၣ်တၢ်ကူၣ်ထီၣ်တၢ်အကျဲဘိဘိအဖီခိၣ်န့ၣ် ဘၣ်ဃးဒီးအဝဲဒၣ်ပှၤကွၢ်စိဝဲဒၣ်ကီၢ်ပယီၤတၢ်အိၣ်သးထံရူၢ်ကီၢ်သဲး အဝဲပှၤပဲာ်ထံနီၤဖးတၢ် ကရၢသ့ၣ်တဖၣ်စံးဝဲဒၣ်လၢ ဘၣ်တဘၣ်န့ၣ် တၢ်ဒုးတၢ်ယၤဒုးကဆူၣ်ထီၣ်ဝဲဒိၣ်ဒိၣ်ခါဆူညါ လၢနံၤလၢသီလၢကဟဲအံၤအိၣ်ဝဲဒၣ်လီၤ. လၢ KNU ဟီၣ်ကဝီၤပူၤစ့ၢ်ကီး တၢ်ရဲၣ်တၢ်ကျဲၤအိၣ်ဝဲဒၣ်လိၤလိၤ လၢတၢ်ကမၤရှဲမၤပျီကွံာ်ဝဲမီၤစိရိၤသုးကလၢၤသ့ၣ်တဖၣ်ခဲလၢာ်ခဲဆ့ လၢကီၢ်ဆၢဟီၣ်ကဝီၤဒီးတၢ်ကဒီၣ်တဲာ်ကွံာ်ဝဲဒၣ် မီၤစိရိၤကီၢ်ဆၢတၢ်နုာ်လီၤပနံာ်တၢ်ကၤလၢ တၢ်ဘၣ်အဝဲထံကီၢ်တဘ့ၣ်ဒီးတဘ့ၣ် ခီပညီ ကီၢ်ကၠီၣ်တဲၣ်ဒီးကီၢ်ပယီၤကီၢ်ဆၢဘၣ်ဃးလၢတၢ်ဘၣ်ဘျုးလၢသုးမီၤစိရိၤ ပနံာ်တၢ်ကၤ မုၢ်ကျိၤဝဲၤကွာ်ကျိၤကျဲခဲလၢာ်န့ၣ် တၢ်ကဒီၣ်တဲာ်ကွံာ်ဝဲဒၣ် ဒီးတၢ်ကရှဲပျီဝဲဟီၣ်ကဝီၤတၢ်လီၢ်သ့ၣ်တဖၣ် ခဲလၢာ်ခဲဆ့ဒ်န့ၣ်မ့ၢ်နီၤ. ခီပညီဖိစၢ်ဒ်သိးလၢ AA တပၤအတၢ်ထီၣ်သ့ဝဲဒၣ်န့ၣ် ရှင်းချိဝဲဒၣ်တၢ်လီၢ်လၢကီၢ်ဆၢဝံၤဒီး ထိစ့ၢ်ကဒါက့ၤလၢဝ့ၢ်ပူၤအဖိစၢ်ပှၤကမၤဒ်န့ၣ်မ့ၢ်နီၤ. တဲညီလိၤလိၤလီၤမ့ၢ်နီၤ. ဘၣ်မနုၤအဃိတၢ်ရဲၣ်တၢ်ကျဲၤအိၣ်လီၤ. ဒီးဘၣ်မနုၤအဃိလၢပတဲလိၤလိၤသ့လဲၣ်န့ၣ် ကယဲၢ်မ့ၢ် မီၤစိရိၤအိၣ်ဆီလီၤအသးဟီၣ်ကဝီၤတၢ်လီၢ်ခဲလၢာ်န့ၣ် ပှၤကစဲးဟူးဂဲၤဝဲခါဆူညါတၢ်ဒုးကဒိၣ်ထီၣ်ဝဲအဂ့ၢ်အကျိၤန့ၣ်သ့ၣ်ညါဘၣ်န့ၣ်လီၤ. အဃိသတးဒီးတနံၤညါဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်လၢတဲပၠးဒီပုၢ်ဒီဝဲၢ်ဒီးကမ့ၢ်ဒၣ်ထဲလီၤ. ဘၣ်ဆၣ်သနာ်က့တၢ်ဂ့ၢ်တၢ်ကျိၤတၢ်ကစီၣ်ဒီး လၢအလၢအပှဲၤမျးကယၤပှဲၤပှဲၤဒီး ယဲစ့ၢ်ကီးဒီးယလူၤတန့ၢ်ခဲလၢာ်ဘၣ်. ဘၣ်မနုၤအဃိလဲၣ်လၢသုးက့တၢ တၢ်ဂ့ၢ်ကဲထီၣ်သးလၢဘၣ်ဃးဝဲဒၣ်လၢစီၤလါထုးအတဂၤအံၤမ့ၢ်နီၤ အတၢ်သံတၢ်ပှၢ်ဒီးဆိကမိၣ်အဘူးအတံၢ် အဆွေမျိုးစ့ၢ်ကီးလၢထံချၢကီၢ်ချၢဒီးကအိၣ်လီၤမ့ၢ်နီၤ လၢဝဲတၢ်လီၢ်အဂၤသ့ၣ်တဖၣ်ဒီး ကသ့ၣ်ညါဝဲတၢ်ဂ့ၢ်တကးန့ၢ်ပှၤဒ်န့ၣ်လီၤ. အဝဲန့ၣ်မ့ၢ်စ့ၢ်ကီးတၢ်လီၤမၢ်လၢပပှၤကလုာ်အကျါတဂၤကဒီးစ့ၢ်ကီးန့ၣ်လီၤ. သနာ်က့ဒ်လဲၣ်ဂ့ၤ လၢတၢ်လီၢ်အဂၤ ဟီၣ်ကဝီၤအဂၤစ့ၢ်ကီးန့ၣ် အိၣ်စ့ၢ်ကီးဝဲဒီဒူၣ်ဒီထၢစ့ၢ်ကီးလီၤ. ကညီဖိလၢဘၣ်သံဘၣ်လီၤမၢ်ဒ်အံၤမ့ၢ်နီၤ အဃိတၢ်န့ၣ် ကညီဖိတၢ်သံတၢ်ပှၢ်လၢပကညီဟီၣ်ကဝီၤပူၤန့ၣ် ပပာ်လီၤတဲာ်တ့ၢ်အီၤတသ့ဘၣ်, ပာ်သဒၢတသ့ဘၣ်, ပဘၣ်စဲးပာ်ဖျါဒ်သိးပပှၤကလုာ်ကသ့ၣ်ညါလီၤ. သုးဖိသံတဂၤမ့ၢ်ဂ့ၤ, ကမျၢၢ်သံတဂၤမ့ၢ်ဂ့ၤ, မ့ၢ်ဒၣ်တၢ်ဒ်သိးသိးလီၤ. အဃိတၢ်န့ၣ် မ့ၢ်ကညီလီၤ. အဃိတၢ်ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုဧါန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ.